စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 13 သီ 2024 ဒီး ပကမၤလိသကိးလံာ်တၢ်သးဝံၣ်တဖၣ်အတၢ်သးဝံၣ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီး ပမၤလိဝဲဒၣ် လံာ်တၢ်စံၣ်တဲၤတဲလီၤဝံၤဒီး ခဲအံၤပခီကီၢ်ဆူ လံာ်တၢ်သးဝံၣ်တဖၣ်အတၢ်သးဝံၣ်အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ ပမၤလိကစၢ်အကလုၢ်ကထါအပူၤန့ၣ်ဒီး ပမၤလိဝံၤဝဲဒၣ်လံာ်စံၣ်တဲၤတဲလီၤတၢ်, ဒီးခဲအံၤပခီကီၢ်ဆူ လံာ်တၢ်သးဝံၣ်တဖၣ်အတၢ်သးဝံၣ်လီၤ. ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ အဆၢဒိၣ်ဃိးဆၢဒိၣ် အယုၢ်ဃိးယုၢ်အံၤန့ၣ်န့ၣ် ပကနုာ်ပၢၢ်နၢ်ဘှါ, ပကဒိးန့ၢ်ဘၣ်တၢ်ကူၣ်သ့, တၢ်သးဖး, တၢ်သးဆး, အသုတကဲထီၣ်တၢ်ကီတၢ်ခဲ, တၢ်သူၣ်ဒ့ဒီသးဒ့ဒီတဂ့ၤ, တၢ်စံၣ်စိၤတဲစိၤအတၢ်မၤအသး, တၢ်သူၣ်ဝံၣ်သးဆၢအဖျၢၣ်ယဲန့ၣ်န့ၣ် တနီၤနီၤဒၣ်လဲာ် ပတနၢ်ပၢၢ်အီၤလၢပသးဝံၣ်အီၤသ့ၣ်တဖၣ်အိၣ်ဝဲအီၤလီၤ. ဘၣ်ဆၣ်က့ ကစၢ်ယွၤဆိၣ်ဂ့ၤက့ၤပှၤ ဒ်သိးဒီးလံာ်စီဆှံအတၢ်ကွဲးဒံးထါအသိးတယုၢ်အံၤန့ၣ် ပကနုာ်ပၢၢ်နၢ်ဘှါ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢ်သးဝံၣ်အဆိအံၤန့ၣ် ပကမၤလိသကိးလံာ်တၢ်သးဝံၣ်တဖၣ်အတၢ်သးဝံၣ်အတၢ်ကတိၤလၢညါန့ၣ်လီၤ. အဝဲန့ၣ်ပှၤကွဲးလံာ်ဒ်လဲၣ်မ့ၢ်ဒၣ် စီၤၡလိၤမိၣ်လီၤ. စီၤပၤစီၤၡလိၤမိၣ်, အဝဲမ့ၢ်ပှၤလၢအကူၣ်ဘၣ်ကူၣ်သ့အဒိၣ်ကတၢၢ်တဂၤ, ဒီးအတၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်လၢကစၢ်ယွၤဟ့ၣ်လီၤအီၤ, ဒီးအဝဲကတိၤဒိတၢ်အထံၣ် 3000 ဒီး တၢ်သးဝံၣ်န့ၣ် ကွဲးအယုၢ် 1000 ဒီးယဲၢ်ယုၢ်လီၤ. တၢ်ကွဲးအက့ၢ်အဂီၤန့ၣ် မ့ၢ်ဒၣ်တၢ်သးဝံၣ်ဒီတယုၢ်ညါအဃိသတး မ့ၢ်တၢ်လၢအလီၤပလိာ်လိာ်အသးအဃိသတးဒီး ပှၤစံးဝဲဒၣ်လၢမ့ၢ်ဒၣ်ပှၤကွဲးတၢ်တဂၤဃီအံၤန့ၣ်လီၤ. တၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ်ဖဲ ချးခးနး 971 ဒီး 931 အဘၢၣ်စၢၤန့ၣ်လီၤ. ဖဲအကဲထီၣ်သီစီၤပၤအဆၢကတီၢ်န့ၣ်လီၤ. ဝံၤဒီးအန့ၣ်န့ၣ် တၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 6, အဆၢဒိၣ် 6 အဆၢဖိ 3, ယမ့ၢ်ပှၤလၢယအဲၣ်အီၤတဂၤအတၢ်, ဒီးပှၤလၢယအဲၣ်အီၤမ့ၢ်ယတၢ်လီၤ. အခီပညီန့ၣ် တၢ်အဲၣ်တၢ်ကွံအတၢ်စၢဃာ်လိာ်သကိးအသး လၢပှၤလၢအအဲၣ်လိာ်အသးခံဂၤအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကွဲးအက့ၢ်အဂီၤန့ၣ် မၤသးဒ်သိးတၢ်တ့တၢ်ဖျီအမူးလၢဘၣ်တၢ်မၤအီၤအသိး, ဒီးဒ်သိးဒီးလၢလံာ်မးသဲအဆၢဒိၣ် 25 န့ၣ် ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ် ဘၣ်ဃးဒီးတၢ်တ့တၢ်ဖျီန့ၣ်လီၤ. တလးမူးပိာ်ခွါအတၢ်တ့တၢ်ဖျီန့ၣ် ပှၤလၢအကလဲၤနုာ်အဂီၢ်န့ၣ်န့ၣ် မုၣ်ကနီၤလၢအကူၣ်ဘၣ်ကူၣ်သ့ယဲၢ်ဂၤန့ၣ် လဲၤနုာ်ဝဲ, ဒီးမုၣ်ကနီၤလၢအကူၣ်တၢ်တသ့ယဲၢ်ဂၤဒ်ဒီး ဘၣ်အိၣ်တ့ၢ်လၢခိလီၤ. လၢတၢ်န့ၣ်အဃိသတးဒီး အဝဲအံၤမ့ၢ်ဝဲဒၣ်တလးမူးပိာ်မုၣ် တလးမူးပိာ်ခွါအမူး, မၤသးဒ်သိးလံာ်ဝဲအံၤကွဲးတၢ်ဂ့ၢ်ဝဲန့ၣ် လၢပှၤဒီတၢ်အဲၣ်တီဆံအံၤန့ၣ် အဲၣ်လိာ်ကွံလိာ်လိာ်အသးလီၤ. ဒီးလၢလံာ်အ့းဖ့းစူးအဆၢဒိၣ် 1, လံာ်အ့းဖ့းစူးအဆၢဒိၣ် 1 ညါပှဲၤန့ၣ်န့ၣ် အဝဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဲၣ်တီတံၢ်ဃာ်သးဒီးပှၤ, ပှၤလၢအစူၢ်က့ၤနာ်က့ၤအီၤလၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်နီၤ. အဝဲအံၤန့ၣ်လၢလံာ်အ့းဖ့းစူးအဆၢဒိၣ် 1 အဆၢဖိ 4 န့ၣ်, ဒီးဃုထၢပှၤလၢအဝဲဒၣ်အပူၤ, အဝဲန့ၣ်န့ၣ် ကစၢ်ယွၤန့ၣ်ဃုထၢပှၤ ဒ်သိးဒီးပကမ့ၢ်တၢ်တမံၤဃီဒီးပကစၢ်သးဘိယ့ၣ်ၡူးခရံာ်န့ၣ်လီၤ. လၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ် ဒ်သိးပကစီဆှံဒီးတသံၣ်တူမီၢ်ကျၢ်ဘၣ်လၢအမဲာ်ညါ လၢတၢ်အဲၣ်တၢ်ကွံအပူၤအသိးလီၤ. အဝဲဒ်တၢ်အဲၣ်တၢ်ကွံဒိၣ်ဝဲ လၢအခီပညီန့ၣ် မုၣ်ကနီၤဖိသၣ်ခွါခံဂၤအဂီၢ်အသိးန့ၣ်န့ၣ် တၢ်အဲၣ်တၢ်ကွံဒိၣ်ဝဲဒၣ် လၢပကစၢ်သးဘိယ့ၣ်ၡူးခရံာ်ဒီးတၢ်အိၣ်ဖှိၣ်အဘၢၣ်စၢၤ အဝဲန့ၣ်မ့ၢ်ဝဲဒၣ် တၢ်ကွဲးအက့ၢ်အဂီၤန့ၣ်လီၤ. မ့ၢ်တၢ်တ့တၢ်ဖျီလိာ်သး ဒီးအခါန့ၣ်န့ၣ် မ့ၢ်တၢ်လၢအအဲၣ်တၢ်အိၣ်ဒီးတၢ်ဘျုးလိာ်သး, ယအဲၣ်ပှၤလၢအဲၣ်, ယမ့ၢ်ပှၤလၢ ယအဲၣ်အီၤတၢ်, ဒီးပှၤလၢယအဲၣ်အီၤန့ၣ်မ့ၢ်ယတၢ်လီၤ. အဝဲအံၤန့ၣ် တၢ်လၢတၢ်တ့တၢ်ဖျီ တၢ်သးတီလိာ်အသးဒ်ဒီး စီၤပၤစီၤၡလိၤမိၣ်ဒုး ပှၤတဲဒၣ်လၢ အိၣ်ဒီးအသံၣ်အမါ, အမါန့ၣ် 300, အသံၣ်အမါန့ၣ် 700, အဃိသတးန့ၣ်န့ၣ် မ့ၢ်တီလိာ်အသးဧါ, အဝဲကမ့ၢ်ဝဲဒၣ်ဖဲ အဝဲဒၣ် ဟံးန့ၢ်အမါန့ၣ်နီၤ အဆိကတၢၢ်နီၤ အဝဲအံၤန့ၣ် အိၣ်ဒီးတၢ်သူၣ်တီသးတီလိာ်အသးအံၤန့ၣ်လီၤ. JeVanna McGee အံၤန့ၣ်န့ၣ် အဝဲစံးဝဲဒၣ်လၢလံာ်တခါအံၤန့ၣ် လံာ်တၢ်သးဝံၣ်တဖၣ်တၢ် မ့ၢ်ဖီတဖီလၢပဘၣ်သ့ဖီအီၤသ့သ့ဘၣ်ဘၣ် ဒ်သိးအသုတဟးဂီၤအဂီၢ်လီၤ. အဃိသတးန့ၣ် နကဘၣ်နၢ်ပၢၢ်အီၤ လၢတၢ်စူၢ်တၢ်နာ်နီၤ, လၢတၢ်စူၢ်တၢ်နာ် ဒီးလၢတၢ်ဘျုးလီၤအသး ဒီးလၢတၢ်အဲၣ်ဘၣ် ပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဝဲစံးဝဲဒၣ်လၢ တၢ်တမံၤန့ၣ် The Glory of Wedded Life တၢ်တ့တၢ်ဖျီအခီပညီန့ၣ်န့ၣ် အတၢ်လၤတၢ်ကပီၤန့ၣ်နီၤ အဝဲမ့ၢ်တၢ်သးတီလိာ်အသးလီၤ. ဒီးခံခါတခါန့ၣ် စံးဝဲဒၣ်လၢ The Love of God for Israel အဝဲပာ်ဖျါထီၣ် JeVanna McGee တဲဒၣ်လၢ လံာ်တဘ့ၣ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်ယွၤတၢ်အဲၣ်လၢပှၤအံၣ်စရ့လးဖိအဂီၢ်. သၢခါတခါန့ၣ် The Picture of Christ and the Church လီၤနီၤ. အခီပညီန့ၣ် အဝဲပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်ဒီးတၢ်အိၣ်ဖှိၣ်အက့ၢ်အဂီၤအံၤန့ၣ်လီၤ. လွံၢ်ခါတခါန့ၣ် The Communion of Christ and the Believers Individually အဝဲန့ၣ် ကစၢ်သးဘိယ့ၣ်ၡူးခရံာ်အတၢ်ရ့လိာ်အသးဒီး ပှၤစူၢ်က့ၤနာ်က့ၤတၢ်တဖၣ် ဒ်ပှၤတဂၤဘၣ်တဂၤအသိးန့ၣ်လီၤ. John C. Maxwell လၢအဝဲ Leadership Bible ညါပူၤဒုဒီး အဝဲဒၣ်ပာ်တၢ်ဂ့ၢ်ခိၣ်သ့ၣ်ဒ်အမ့ၢ်တၢ်ကဲခိၣ်ကဲနၢ်န့ၣ်နီၤ The intimacy between leader and followers နီၤ အခီပညီန့ၣ် ခိၣ်နၢ်တခီဒီးပှၤလၢအပိာ်ခံသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ရ့လိာ်အသးဘူးဘူးတံၢ်တံၢ်န့ၣ်နီၤ အဲၣ်လိာ်ကွံလိာ်အသး နူပနၢ်ဘှါလိာ်အသး အဝဲအဃိသတးဒီး အဝဲနီၤလီၤဝဲဒၣ် Leader feels motivated by love and compassion for followers နီၤ အတၢ်လၢခိၣ်နၢ်န့ၣ် ကဘၣ်ကလၢာ်ဝဲဒၣ် တၢ်အဲၣ်တၢ်ကွံဒီးတၢ်သူၣ်အိၣ်သးအိၣ်လၢ အပှၤပိာ်အခံတဖၣ်အဂီၢ်အံၤန့ၣ်လီၤ. ခံခါတခါန့ၣ် Don't separate leadership and fellowship, fellowship အခီပညီ တၢ်ကဲခိၣ်ကဲနၢ်ဒီးတၢ်ရ့လိာ်မုာ်လိာ်အသးန့ၣ် အဝဲနမၤလီၤဖးအီၤတန့ၢ်ဘၣ်. ဒီးသၢခါတခါန့ၣ် Through transparency, leader goes up ခီဖျိလၢပှၤထံၣ်အီၤ ဖျိဖျိဖျါဖျါအံၤန့ၣ်န့ၣ် တၢ်လၢတၢ်ကဲခိၣ်ကဲနၢ်န့ၣ် ဒိၣ်ထီၣ်ထီထီၣ်ဝဲလီၤ. လွံၢ်ခါတခါန့ၣ် Toughest of problems can be solved where relationships are managed well အခီပညီ တၢ်ကီတၢ်ခဲအဒိၣ်ကတၢၢ်န့ၣ်န့ၣ် ဘၣ်တၢ်မၤဝံၤက့ၤအီၤသ့ဝဲဒၣ် ဖဲနတၢ်ရ့လိာ်နသးန့ၣ် ဘၣ်ထွဲလိာ်သးန့ၣ် နကျဲၤအီၤဂ့ၤဂ့ၤဘၣ်ဘၣ်သ့ဝဲအခါအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ရ့လိာ်သးဒီးခရံာ် ဟဲစိာ်န့ၢ်တၢ်ဆိၣ်ဂ့ၤ ဒီးတၢ်အိၣ်ဖှိၣ်အံၤ လီၤအဲၣ်ဝဲလၢခရံာ်အဂီၢ်, ဒီးခရံာ်လၢတၢ်အိၣ်ဖှိၣ်အဂီၢ်အံၤန့ၣ်လီၤ. တၢ်ရ့လိာ်မုာ်လိာ်သး ဘူးဘူးတံၢ်တံၢ် လၢတၢ်အိၣ်ဖှိၣ်ဒီးပကစၢ်သးဘိယ့ၣ်ၡူးခရံာ်အဘၢၣ်စၢၤ လၢအိၣ်ဒီးတၢ်အဲၣ်လိာ်သးအလၢပှဲၤအံၤန့ၣ်လီၤ. ခဲအံၤပကလဲၤဆူလံာ်တၢ်သးဝံၣ်တဖၣ် တၢ်သးဝံၣ်အဆၢဒိၣ် 1 အဆၢဖိ 1 ပၢၢ်လၢ 17 လီၤ. အဝဲန့ၣ်န့ၣ် ခ့ခါကျိာ်အီၤန့ၣ်န့ၣ် ဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တၢ်သးဝံၣ်အခီၣ်ထံးတယုၢ် လၢပာ်ဖျါထီၣ်ပိာ်မုၣ်ပိာ်ခွါအတၢ်ဃံတၢ်လၤအတၢ်အဲၣ်တၢ်ကွံလီၤ. အဝဲန့ၣ်ပာ်ဖျါထီၣ်တၢ်ဂ့ၢ်အမံၤမံၤလီၤ. ပာ်ဖျါထီၣ်ဝဲဒၣ် ပိာ်မုၣ်အတၢ်လီၤအဲၣ်လီၤကွံ, ပိာ်ခွါအတၢ်လီၤအဲၣ်လီၤကွံ, ဒီးတၢ်ဖံးတၢ်မၤဒ်အမ့ၢ်ဝဲဒၣ်တၢ်သူၣ်စပံးမုၢ်, ဒီးထံနၢမူ, ဒီးစပံးလီၤထိၣ်လွံၢ်ဖီဒ့ၣ်ညါ, ဒီးတၤသၣ်သ့ၣ်တဖၣ်, အဝဲန့ၣ်ပာ်ဖျါထီၣ်ဝဲဒၣ်လၢလံာ်တဘ့ၣ်အံၤအပူၤန့ၣ်လီၤ. လံာ်တဆၢဒိၣ်အံၤအပူၤလီၤ. Life Application Bible န့ၣ်စံးဝဲဒၣ်လၢ The Wedding Day လီၤ. မ့ၢ်ဝဲဒၣ်တၢ်တ့တၢ်ဖျီအမုၢ်တနံၤဒီး Harper Study Bible န့ၣ် နီၤလီၤဝဲဒၣ်တၢတမံၤန့ၣ်န့ၣ် inscription အခီပညီန့ၣ်န့ၣ် ထါတယုၢ်အခိၣ်တီန့ၣ်လီၤ. အဝဲအဆၢဖိ 1 ခံခါတခါန့ၣ် The bride await for her lover အခီပညီန့ၣ်န့ၣ် ပိာ်မုၣ်တဂၤန့ၣ်န့ၣ် တလးမူးပိာ်မုၣ်န့ၣ် အိၣ်ခိးဝဲဒၣ်လၢတလးမူးပိာ်ခွါ ပှၤလၢအဲၣ်အီၤတဂၤလီၤ. အဆၢဖိ 2 ပၢၢ်လၢ 8 ဒီးသၢခါတခါန့ၣ် The bride and bridegroom meet နီၤ ပှၤတၢ် ပှၤတလးမုၢ်ပိာ်မုၣ်ဒီးတလးမုၢ်ပိာ်ခွါခံဂၤန့ၣ်ထံၣ်လိာ်သးလီၤ. အဆၢဖိ 9 ပလၢ 17 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ဃံလၤဂီၤဂ့ၤ, တၢ်လၢပိာ်မုၣ်အီၤဒ်ဒီးဃံလၤလီၤ. တၢ်လၢပိာ်ခွါန့ၣ် အက့ၢ်ဂ့ၤဂီၤဘၣ်န့ၣ်လီၤ. Speed သိးပိာ်မုၣ်အီၤန့ၣ် အဝဲဒၣ်မၤတၢ်လၢ speed အလီၢ် ဒီးပိာ်ခွါန့ၣ် အဝဲဒၣ်ကွၢ်သိလီၤ. ဃံလၤဂီၤဂ့ၤ speed သိးတၢ်အဲၣ်သူၣ်ဟံၣ်လၢသ့ၣ်ဆိလီၤ. အဝဲသ့ၣ်အိၣ်ဒီးတၢ်အဲၣ်တၢ်ကွံ, ဒီးအဝဲသ့ၣ်သူၣ်ထီၣ်တဂၤအဟံၣ်, တလးမုၢ်ပိာ်ခွါန့ၣ် သူၣ်ထီၣ်တဂၤအဟံၣ် လၢသ့ၣ်ဆိအံၤန့ၣ်လီၤ. သ့ၣ်ဆိအ့ရ့ၣ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်ဂ့ၢ်မိၢ်ပှၢ်လီၤ. အဃိသတးဒီး တလးမုၢ်ပိာ်မုၣ်ပိာ်ခွါမ့ၢ်ဂ့ၤ ကဃံလၤဝဲ, ကဒိၣ်တၢ်ဂ့ၤဝဲ, ကအိၣ်ဒီးတၢ်ဖံးတၢ်မၤဒၣ်ဝဲ, ရ့လိာ်ဘၣ်ထွဲလိာ်အသး ဒီးသူၣ်ထီၣ်အဟံၣ်ဃီ လၢသ့ၣ်ဆိ သ့ၣ်ဆိအ့ရ့ၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 4 လီၤ. အဝဲန့ၣ်မ့ၢ်ဝဲဒၣ် တလးမုၢ်ပိာ်မုၣ်အတၢ်ကတိၤလီၤ. မိၢ်ယၤတက့ၢ်, ဒီးပကဃ့ၢ်ပိာ်နခံလီၤ. ဒီးစီၤပၤဆှၢလံယၤဆူအဒၢးပူၤလံ. အဝဲတလးမုၢ်ပိာ်ခွါ ဆှၢဝဲဒၣ်တလးမုၢ်ပိာ်မုၣ်, ပကသူၣ်ဖှံသးညီဒီးသူၣ်ခုသးခုလၢနပူၤလီၤ. ပကစံးထီၣ်ပတြၢၤနတၢ်အဲၣ်အါန့ၢ် speed ထံတက့ၢ်လီၤ. ပှၤအတီအလိၤတဖၣ်အဲၣ်နၤလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်, တၢ်အိၣ်ဖှိၣ်န့ၣ်န့ၣ် အဝဲဒၣ် ကတိၤဒိၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ် လၢကစၢ်ယ့ၣ်ၡူးခရံာ်မူအီၤန့ၣ်န့ၣ် တၢ်အိၣ်ဖှိၣ်ကဘၣ်ပိာ်ဝဲလီၤ. ကစၢ်ခရံာ်န့ၣ်န့ၣ် ကမူတၢ်အိၣ်ဖှိၣ်ဆူအဘီအမုၢ်အပူၤ ဆူအဒၢးအပူၤ, ဒီးပကသူၣ်ခုသးခုသူၣ်ဖှံသးညီ ပကစံးထီၣ်ပတြၢၤ အဝဲကစၢ်ယ့ၣ်ၡူးခရံာ်အတၢ်အဲၣ် အါန့ၢ် speed ထံတက့ၢ်လီၤ. ပဝဲပတၢ်အိၣ်မူ ခရံာ်ဖိတၢ်အိၣ်မူအီၤန့ၣ် ပတစံးထီၣ်ပတြၢၤခရံာ်အတၢ်အဲၣ်, ခရံာ်အတၢ်ပစံးထီၣ်ပတြၢၤလၢ speed ထံအီၤ, အါတက့ၢ်န့ၣ် ပမ့ၢ်ဘၣ်ဆိၣ်ဂ့ၤဆိၣ်ဝါ ပတၢ်ဖိတၢ်လံၤမ့ၢ်အါထီၣ်ဂီၢ်ထီၣ်, မ့ၢ်ဘၣ်ဘျုးဘၣ်ဖှိၣ် လၢနီၢ်ခိပှ့ၤသိလ့ၣ် ပှဲၤဟံၣ်ပှဲၤဃီ, အဝဲဆၢဒီးပစံးဘျုးကစၢ်ယွၤန့ၣ် တၢ်အဲၣ်အီၤန့ၣ်န့ၣ် အဝဲပဘၣ်စံးဘျုးဒိၣ်န့ၢ်ဒံး speed ထံတက့ၢ်လီၤ. ပှၤတီပှၤလိၤတဖၣ်အဲၣ်နၤလီၤ. အဝဲန့ၣ်ပှၤလၢအစူၢ်က့ၤနာ်က့ၤ ပကစၢ်သးဘိယ့ၣ်ၡူးခရံာ် ဒီးကဲထီၣ်ပှၤတီပှၤလိၤလၢခရံာ်အပူၤတဖၣ်န့ၣ် အဲၣ်ပကစၢ်သးဘိယ့ၣ်ၡူးခရံာ်န့ၣ် အဝဲမ့ၢ်ဝဲဒၣ်တလးမုၢ်ပိာ်မုၣ် အတၢ်စံးထီၣ်ပတြၢၤတလးမုၢ်ပိာ်ခွါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပာ်လုၢ်ပာ်ပှ့ၤပတၢ်မၤ ဒ်ပမ့ၢ်ပှၤလၢအဲၣ်ယွၤ, အခီပညီ ဒ်တၢ်အိၣ်ဖှိၣ်ဖိသ့ၣ်တဖၣ် ပမ့ၢ်ပှၤလၢအအဲၣ်ကစၢ်ယွၤအသိးန့ၣ်ဒီး ပတၢ်မၤန့ၣ် ပကဘၣ်ပာ်လုၢ်ပာ်ပှ့ၤလီၤ. အဝဲအံၤန့ၣ်န့ၣ် ပိာ်မုၣ်, တလးမုၢ်ပိာ်မုၣ်ဒ်ဒီး အဝဲတဲဒၣ်လၢ ယသူဘၣ်ဆၣ်ဒီးယဃံလၤလီၤ. အဝဲဘၣ်မၤတၢ်လၢတၢ်ကိၢ်ကျါ ဒီးဘၣ်မၤကွၢ်ထွဲဒၣ် speed အလီၢ် ဒီးမုၢ်ကိၢ်ဘၣ်အီၤ, ဒီးအဝဲဒၣ်အဖံးသူအညၣ်သူလီၤ. အဃိသတးန့ၣ်ဒီးတဲဒၣ်လၢ ယသူဘၣ်ဆၣ်ယဃံလၤလီၤ. တၢ်လၢကစၢ်ယွၤဟ့ၣ်ပှၤ တၢ်ဖံးတၢ်မၤ, ကစၢ်သးဘိယ့ၣ်ၡူးခရံာ်ဟ့ၣ်ပှၤ တၢ်ဖံးတၢ်မၤတနီၤနီၤန့ၣ်ဒီး အခီပညီန့ၣ် အလုၢ်အပှ့ၤတအိၣ်ဘၣ်, အခီဘၣ်ကီဘၣ်ခဲဘၣ်နးဘၣ်ဖှီၣ် ဘၣ်မၤတၢ်ခ့တၢ်ပှၤတၢ်မၤ, ဘၣ်မၤဂ့ၤမၤဘျုး, ဘၣ်ဆီၣ်လီၤသူၣ်ဆီၣ်လီၤသး, ဘၣ်ဆၣ်က့န့ၣ် ပဃံလၤလီၤ လၢယွၤအတၢ်မၤအပူၤန့ၣ်. အဃိတၢ်ကတိၤလၢညါန့ၣ် တၢ်လၢပတဲပာ်လုၢ်ပာ်ပှ့ၤပတၢ်မၤ ဒ်ပမ့ၢ်ပှၤလၢအဲၣ်ယွၤ, နမ့ၢ်အဲၣ်ကစၢ်ယွၤန့ၣ် အဝဲအံၤန့ၣ် တၢ်လၢနမၤအီၤန့ၣ်န့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် နအဲၣ်ကစၢ်ယွၤအဃိသတး နမၤအီၤကဲဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယသူဘၣ်ဆၣ်ယဃံလၤ, speed လီၤမၢ်မုၢ်ဘၣ်ယၤ, မုၢ်န့ၣ် ကိၢ်ဃိာ်ဘၣ်အီၤဒီး အခီပညီကိၢ် မုၢ်ကိၢ်ကျါဒီး အဝဲဒၣ် သူဝဲဒၣ် ဒီးအဖံးသူဝဲဒၣ်လီၤ. ဘၣ်ဆၣ်က့န့ၣ်ဒီး အဝဲတတ့ၢ်စၢ်လီၤအဂံၢ်အဘါဘၣ်, တဲဒၣ်လၢ ယသူဘၣ်ဆၣ်မ်ယဃံလၤအံၤန့ၣ်လီၤ. ပိာ်မုၣ်လိၣ်ဘၣ်ပိာ်ခွါအတၢ်အဲၣ် တၢ်ဘျုးလီၤအသးအံၤန့ၣ်လီၤ. အခီပညီန့ၣ် ဒ်သိးဒီး ပိာ်မုၣ်ရၤစၢ်ဒ်အအိၣ်အသိးလီၤ. ဒီးလိၣ်ဘၣ်ဝဲဒၣ် ပိာ်ခွါလၢကအဲၣ်အီၤလၢတၢ်သူၣ်တီသးရၤအပူၤဒီး အဝဲပာ်ဖျါထီၣ်အသးလၢတၢ်သူၣ်တီသးရၤအပူၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 7 လီၤ. အဝဲန့ၣ်အဆၢဖိ 1 ဒ်ဒီးတၢ်သးဝံၣ်တဖၣ် တၢ်သးဝံၣ်လၢမ့ၢ်စီၤၡလိၤမိၣ်အတၢ်လီၤ. အဝဲန့ၣ်ပတဲဝံၤလံ. အဝဲန့ၣ် inscription တၢ်သးဝံၣ်အခိၣ်တီအံၤန့ၣ်လီၤ. ထးတံၢ်အခိၣ်တီလီၤ. ဒီးအဆၢဖိ 10 ပတုၤလၢ 7 န့ၣ်န့ၣ် အဝဲန့ၣ် တလးမူးပိာ်မုၣ်အတၢ်ကတိၤလီၤ. တလးမူးအတၢ်အထါ ဒီးတလးမူးဘၣ်သးဝံၣ်အီၤဒီး မ်အနၢမူယၤ လၢအထးခိၣ်အတၢ်နၢမူတဖၣ်တက့ၢ်. အခီပညီတနီၤနီၤန့ၣ် ပနၢမူပှၤမ့ၢ်လၢပဘီၣ်ပၤ, ဒီးတနီၤနီၤပနၢမူပှၤမ့ၢ်လၢပထးခိၣ်ဖိန့ၣ်နီၤ. အဝဲန့ၣ်ပှၤလၢအဲၣ်လီၤသး မိၢ်ပၢ်ဒီးဖိဒၣ်လဲာ်န့ၣ် အဝဲန့ၣ်ပထံၣ်လီၤ အဝဲသ့ၣ်ထီၣ်လီၤအနီၣ်ဖိန့ၣ်နီၤ နၢမူတၢ် ဒ်န့ၣ်အသိး ဒီးလံာ်စီဆှံအခီပညီ နၢမူယၤလၢ မ်အနၢမူယၤလၢအထးခိၣ်အတၢ်နၢမူတဖၣ်တက့ၢ်. အဝဲဒ်ဒီးမ့ၢ်ဒၣ် နမ့ၢ်ထံၣ်လီၤနသးန့ၣ် နဆၢဂ့ၤဆၢဝါလီၤနသးလၢအိၣ်ဆူၣ်အိၣ်ချ့ဧါ, အခီပညီန့ၣ် အီၣ်ကုၢ်အီပှဲၤဧါ, ဘၣ်မုာ်ဘၣ်ခုၣ်ဧါ, အဝဲတၢ်စံးထီၣ်ပတြၢၤလိာ်သကိးပသး, တၢ်သူၣ်ခုသးခု, တၢ်ဟ့ၣ်ဂံၢ်ဟ့ၣ်ဘါ, တၢ်ကတိၤမုာ်ကတိၤဆၢလိာ်သကိးပသး အဝဲန့ၣ် အဝဲမ့ၢ်ဝဲဒၣ် ထးခိၣ်အတၢ်နၢမူလီၤ. မ်အနၢမူယၤလၢအထးခိၣ်အတၢ်နၢမူတဖၣ်တက့ၢ်. အဂ့ၢ်ဒ်အံၤ, နတၢ်အဲၣ်န့ၣ်ဂ့ၤန့ၢ်စပံးထံတက့ၢ်လီၤ. အဃိသတးဒီး ပတဲလံ တဘျီတခီၣ်န့ၣ် တၢ်အဲၣ်န့ၣ် ပတပာ်ဒိၣ် ကစၢ်သးဘိယ့ၣ်ၡူးခရံာ်တူၢ်သံအသး လၢမုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်လၢပဂီၢ်န့ၣ်ဒီး 6 နၣ်ရံၣ်ပတုၤလၢ 9 နၣ်ရံၣ်န့ၣ် အဝဲမုၢ်ခံးလီၤတၢ်အဲၣ်ဝဲန့ၣ် ပတအဲၣ်ဒိးပာ်ဒိၣ်ဘၣ်ဆၣ်က့န့ၣ်ဒီး ပမ့ၢ်ထံၣ်ဘၣ်ဝဲဒၣ်လၢ အခီပညီန့ၣ် ပှၤအိၣ်ဒီးသိလ့ၣ် ပှၤအိၣ်ဒီးဂ့ၤမးဂ့ၤန့ၣ်နီၤ အဝဲစပံးထံ အတၢ်ဆိၣ်ဂ့ၤဆိၣ်ဝါ ဒီးတဘျီတခီၣ်ဒ်ဒီး အဝဲတၢ်အဲၣ်အတၢ်ဆိၣ်ဂ့ၤဆိၣ်ဝါ လၢကစၢ်ယ့ၣ်ၡူးခရံာ်တူၢ်သံအသးလၢပဂီၢ်လီၤ. ဒီးအဝဲအံၤန့ၣ်န့ၣ် နတၢ်အဲၣ်ဂ့ၤန့ၢ်စပံးထံတက့ၢ်လီၤ. မ့ၢ်နသိဂ့ၤအနၢမူအဃိဒီး တၢ်လၢကစၢ်သးဘိယ့ၣ်ၡူးခရံာ်န့ၣ် အိၣ်ဒီးသိအဂ့ၤလၢအနၢမူ, နမ့ၢ်မၤတၢ်သးခုကစီၣ်န့ၣ် အတၢ်မၤန့ၣ် အဝဲနၢမူနၢဆှီလီၤ. နဟ့ၣ်လီၤနသး, နပာ်စီဆှံနသး, ဒီးအခီပညီနမၤတၢ်, နလဲၤစံၣ်တဲၤတဲလီၤတၢ်သိၣ်လိတၢ်, တူၢ်ဆါခီၣ်ဆါသး, အဝဲဆၢန့ၣ်န့ၣ်မ့ၢ်ဝဲဒၣ် တၢ်နၢမူ, မ့ၢ်နသိဂ့ၤအနၢမူအဃိဒီး နမံၤမၤသးဒ်သိနၢမူလူလီၤအသးအသိးလီၤ. ကစၢ်ယ့ၣ်ၡူးခရံာ်အမံၤန့ၣ်လီၤ. မၤသးဒ်န့ၣ်ဒီးမုၣ်ကနီၤ, ပှၤမုၣ်ကနီၤအဲၣ်နၤလီၤမိၢ်ယၤတက့ၢ်. ဒီးပကဃ့ၢ်ပိာ်နခံလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် ကိးပှၤမိၢ်ပှၤလၢအတၢ်အဲၣ်တၢ်ကွံလီၤ. ယကပိာ်နခံလီၤ. စီၤပၤဆှၢလံယၤဆူအဒၢးပူၤလံ, အဒၢးပူၤန့ၣ်အိၣ်ဒၣ်အဘီအမုၢ်ပူၤလီၤ. အဘီအမုၢ်ပူၤ တၢ်အိၣ်ဖှိၣ်မုၢ် ပကသူၣ်ဖှံသးညီဒီးသူၣ်ခုသးခုလၢနပူၤလီၤ. ပကစံးထီၣ်ပတြၢၤ နတၢ်အဲၣ်အါန့ၢ်စပံးထံတက့ၢ်လီၤ. ပှၤအတီအလိၤတဖၣ်အဲၣ်နၤလီၤ. ဒီးအဝဲဒၣ် အဝဲစံးထီၣ်ပတြၢၤဒၣ် ပိာ်မုၣ်န့ၣ်စံးထီၣ်ပတြၢၤ ဒၣ်တလးမူးပိာ်ခွါန့ၣ်လီၤ. ဒီးအဆၢဖိ 5, 6 အံၤန့ၣ်န့ၣ် အဝဲအံၤန့ၣ်န့ၣ် ပိာ်မုၣ်အံၤန့ၣ်န့ၣ် ဒ်အမ့ၢ်တၢ်အသိးလီၤ. ယသူဘၣ်ဆၣ်ဒီးယဃံယလၤ, ယရူၤၡလ့ၣ်အဖိမုၣ်သ့ၣ်ဧၢ, ဒ်က့ဒၣ်အဒဲအသိးန့ၣ် အခီပညီက့ဒၣ်အဒဲဒ်ဒီး စီၤပၤစီၤၡလိၤမိၣ်အဒဲလၢဘၣ်တၢ်ဆါအီၤဒီး သိသူအဆူၣ်ယဲန့ၣ်လီၤ. ဒ်စီၤၡလိၤမိၣ်အယၣ်သဒၢတၢ်အသိးန့ၣ်လီၤ. မ့ၢ်ယသူ မ့ၢ်မုၢ်ကွၢ်ဘၣ်ယၤ ဒီးကွၢ်ယၤတဂ့ၤ. ယမိၢ်အဖိခွါတဖၣ်အဃိသတးန့ၣ် တဘၣ်ဆုံးဖြတ်ယၤလၢအခီပညီယသူအဃိတဂ့ၤ. ယဲဒၣ်န့ၣ် ယဘၣ်မၤတၢ်ပၢၢ်ပၢ် ယမိၢ်အဖိခွါတဖၣ် သးထီၣ်ယၤ တဘၣ်သူၣ်ဘၣ်သးယၤအီၤ. အခီပညီန့ၣ်န့ၣ် အခီပညီဆီၣ်လီၤယၤ သးထီၣ်ယၤ ဒီးကွၢ်ယၤ သးထီၣ်ယၤ ဒီးပာ်ယၤလၢပှၤပၢၤစပံးအလီၢ်လီၤ. ယစပံးအလီၢ်ဒၣ်ယဲ ယတပၢၤဘၣ်. အဃိသတးန့ၣ်န့ၣ်ဒီး အခီပညီန့ၣ် အဝဲအိၣ်ဒီးအစပံးအလီၢ်လီၤ. ဘၣ်ဆၣ်က့န့ၣ် လၢဒီပုၢ်ဒီဝဲၢ်ဟံၣ်ဖိဃီဖိအဂီၢ်ဒီးစပံးအလီၢ်အဃိသတး အတၢ်မၤန့ၣ် ကအါဝဲဒၣ်အံၤန့ၣ်လီၤ. အဝဲအံၤ ယတပၢၤဘၣ် ပှၤလၢယသးအဲၣ်အီၤတဂၤဧၢ, ဖဲနဒုးအီၣ်နသိတဖုအဆၣ်, ဖဲနဒုးအိၣ်ဘှံးအီၤလၢမုၢ်ထူၣ်န့ၣ် စံးဘၣ်ယၤတက့ၢ်. အခီပညီန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် အဲၣ်ဒိးကွဲပှၤလၢတၢ်အိၣ်ဘှံးအဂီၢ်လီၤ. စံးဘၣ်ယၤတက့ၢ်. အဂ့ၢ်ဒ်အံၤ, ယကမၤသးဒ်ပှၤလၢအအိၣ်ဒီးနီၢ်ကျၢၤဘၢမဲာ် လၢနတံၤသကိးအသိတဖုတဖၣ်အဃၢၤ မ့ၢ်ဘၣ်မနုၤလဲၣ်. အဃိသတးန့ၣ်ဒီး အဝဲကလဲၤ ဒီးပာ်ဖျါထီၣ်အသး လၢအခီပညီန့ၣ်န့ၣ် အတလးမူးပိာ်ခွါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တလးမူးပိာ်မုၣ်အထါလီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် ပ ပိာ်မုၣ်ဃံလၤဒိၣ်ကြၢးဝဲ, တၢ်လၢပိာ်မုၣ်ဒ်ဒီးမ့ၢ်ဒၣ်တၢ်အိၣ်ဖှိၣ်လီၤ. ဃံလၤဒိၣ်န့ၣ် ကြၢးဝဲဒၣ်ဒီးသွဲထူဖျၢၣ်စ့တၢ်မျၢ်ဖဲအံၤန့ၣ်လီၤ. အဆၢဖိ 8 ပလၢ 10 လီၤ. အဝဲပိာ်ခွါအတၢ်စံးထီၣ်ပတြၢၤပိာ်မုၣ်လီၤ. မ့ၢ်လၢနဃံနလၤနသူဘၣ်ဆၣ် နဃံနလၤအဃိသတး နကြၢးဒီးတၢ်ကယၢကယၢ တၢ်လုၢ်ဒိၣ်ပှ့ၤဒိၣ်ဒီးတၢ်မျၢ်ဖဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် အဆၢဖိ 8 ပိာ်မုၣ်လၢဃံကတၢၢ်အလၤကတၢၢ်တဂၤဧၢ, နမ့ၢ်တသ့ၣ်ညါဘၣ်ဒီးလဲၤပိာ်ကျဲ လၢသိဒီးမဲာ်တဲးလဲးအခီၣ်လီၢ်, ဒီးဒုးအီၣ်နမဲာ်တဲးလဲးဖိအဆၣ်လၢပှၤကွၢ်သိဒဲဃၢၤန့ၣ်တက့ၢ်. အခီပညီန့ၣ် အဝဲဒၣ်ကစၢ်အတလးမူပိာ်ခွါနဲၣ်ဝဲဒၣ်ကျဲ, တဲဒၣ်ယမ့ၢ်ကျဲလီၤ, ဒီးလဲၤပိာ်မဲာ်တဲးလဲးအကျဲအသိမဲာ်တဲးလဲးအခီၣ်လီၢ်လီၤ. အဆၢဖိ 9 ယပှၤသးဘိ, ယဒိလီၤနၤလၢကသ့ၣ်တဖၣ်လၢဖၤရိၤအလ့ၣ်ခၣ်အပူၤလီၤ. အခီပညီန့ၣ် ပိာ်မုၣ်တဂၤန့ၣ်န့ၣ် မၤသးဒ်သိးဒီး ကသ့ၣ်လၢဖၤရိၤအလ့ၣ်ခၣ်, တၢ်လၢကသ့ၣ်လၢ အခီပညီန့ၣ် အဆူၣ်အဂ့ၤ နကွၢ်အီၤတဘျီဃီဒီး အခီပညီလီၤအဲၣ်လီၤကွံလီၤ. မၤသးဖျဲးဖျဲးရှါရှါ, အဖံးဘျ့ အညၣ်ဘျ့ အဆူၣ်ဘျ့ ဒ်န့ၣ်စ့ၢ်န့ၣ်လီၤ. အဝဲဖၤရိၤအလ့ၣ်ခၣ်အပူၤလီၤ. နဘိတဖၣ်ဃံလၤဝဲ ဒီးတၢ်ကယၢကယၢ, အခီပညီန့ၣ်န့ၣ် အမဲာ်အတၢ်ဃံတၢ်လၤ, နကိာ်အိၣ်ဒီးဖဲတၢ်မျၢ်တဝီလီၤ. အခီပညီန့ၣ်န့ၣ် အကိာ်လိၤန့ၣ် အိၣ်ဒီးတၢ်ဃံတၢ်လၤ, အမဲာ်အိၣ်ဒီးတၢ်ဃံတၢ်လၤ, အကိာ်အိၣ်ဒီးတၢ်ဃံတၢ်လၤ, ပကတ့န့ၢ်နၤလၢသွဲထူအိၣ်ဒီးတၢ်မျၢ်စ့တဖၣ်လီၤ. အဃိသတးန့ၣ်န့ၣ်ဒီး တလးမူပိာ်ခွါန့ၣ် ကကယၢကယၢအီၤလၢ အခီပညီန့ၣ် ထူန့ၣ်လီၤ, သွဲထူ ဖဲထူဒ်န့ၣ်စ့ၢ်န့ၣ်လီၤ, အဖျၢၣ်စ့တဖၣ်လီၤ. ဒီးအဝဲမ့ၢ်တလးမူပိာ်ခွါ အတၢ်မၤလိခံလီၤ. တၢ်မၤလိသၢန့ၣ်န့ၣ် ပှၤလၢယအဲၣ်ယစီၤပၤနၤဒး မူရၤဖီဃံလၤ, အဝဲန့ၣ်န့ၣ် အဝဲန့ၣ်ပိာ်မုၣ်အထါလီၤ. ပိာ်မုၣ်အထါန့ၣ်တဲဒၣ်လၢ အဝဲစီၤပၤ အဝဲစီၤပၤစီၤၡလိၤမိၣ်, ပကစၢ်သးဘိယ့ၣ်ၡူးခရံာ်လၢအမ့ၢ်စီၤပၤလီၤ. အဝဲန့ၣ်န့ၣ် ယအဲၣ်ဒီး အဝဲနၢမူဝဲဒၣ်ဒီးနၤဒးမူရၤ ဒီးဃံလၤဝဲလၢအဂီၢ်လီၤ. အဝဲအံၤန့ၣ် သ့ၣ်ဂီၤစုမ့ၢ်အဖီတဖီၣ်, အဝဲအံၤလံာ်စီဆှံတဲဒ်န့ၣ် အဆၢဖိ 12 ပလၢ 14 လီၤ. စီၤပၤအိၣ်ဝဲလၢစီၤနီခိၣ်အဖၢမုၢ်ဒီး ယတၢ်နၢမူနၤဒး နၢမူဒၣ်တၢ်လီၤ. အဃိသတးန့ၣ်န့ၣ်ဒီး မ့ၢ်ဝဲဒၣ်ပိာ်မုၣ်အတၢ်ဟ့ၣ်လၤမၤလၤမၤကပီၤစီၤပၤ လၢ အခီပညီအိၣ်လၢစီၤနီခိၣ်အဖၢမုၢ်လီၤ. ပှၤလၢယအဲၣ်အီၤတဂၤ မ့ၢ်မူရၤတဘိၣ်လၢယဂီၢ်လီၤ. အခီပညီန့ၣ် ပိာ်မုၣ်စ့ၢ်ကီးအိၣ်ဒီးတၢ်နၢမူ ဒီးပိာ်ခွါစ့ၢ်ကီးန့ၣ် အိၣ်ဒီးတၢ်နၢမူလီၤ. ကအိၣ်ကဆိးဝဲလၢယနူၢ်ကဆူးပူၤလီၤ. ယနူၢ်ကဆူးပူၤစံးယၤန့ၣ်န့ၣ် အဝဲပမ့ၢ်ဆိကမိၣ်လၢနီၢ်ခိအက့ၢ်အဂီၤတၢ်အိၣ်သးအသိးဒ်ဒီး ထါတံၢ်မၤသးဒ်သိးဒီး တၢ်ဖံးတၢ်ညၣ်အတၢ်သူၣ်လီသးကွံန့ၣ်လီၤ. ဘၣ်ဆၣ်က့ တၢ်လၢအဲၣ်ဒိးတဲဒၣ် မ့ၢ်ဝဲဒၣ်လၢအိၣ်လၢအသးကဆူးအပူၤလီၤ. အဲၣ်ယွၤနကစၢ်လၢာ်နသူၣ်ကံၢ်သးလဲ နသးဒီဖျၢၣ်ညါ နတၢ်ကူၣ်တၢ်ဆး ဒီးနတၢ်သ့ၣ်ညါနၢ်ပၢၢ်ခဲလၢာ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်လၢအိၣ်လၢပသးအကံၢ်အလဲ ပနုာ်အကဆူး ပသးနါပှၢ်အကဆူးအပူၤန့ၣ်လီၤ. ပှၤလၢယအဲၣ်အီၤတဂၤန့ၣ် မ့ၢ်သ့ၣ်ဂီၤစုမ့ၢ်အဖီတဖီၣ်လၢတၤသၣ်အလီၢ် ဂ့ၤက့ဒံ လၢယဂီၢ်လီၤ. အဝဲန့ၣ်န့ၣ် အဝဲတၤဂီၤစုမ့ၢ်အဖီတဖီၣ်လၢအခီပညီန့ၣ် တၢ်ပျီပူၤန့ၣ်လီၤ. အဝဲအံၤန့ၣ်လီၤ. အဝဲတၢ်မၤလိသၢလီၤ. တၢ်မၤလိလွံၢ်အံၤန့ၣ် ယပှၤသးဘိဃံလၤန့ၣ် ထိၣ်လွံၢ်မဲာ်သရိးကဆှီဝဲ, အဝဲအံၤန့ၣ် ပိာ်ခွါထါလီၤ. ပိာ်ခွါန့ၣ်တဲဒၣ်လၢပိာ်မုၣ်န့ၣ်န့ၣ် အိၣ်ဒီးတၢ်သူၣ်ကဆှဲ တၢ်သးကဆှီ အခီပညီ transparency န့ၣ်လီၤ. အိၣ်ဒီး pureness, တၢ်ဃံတၢ်လၤ တၢ်လီၤအဲၣ်လီၤကွံသ့ၣ်တဖၣ်လီၤ. ထိၣ်လွံၢ်ဒ်ဒီး လံာ်စီဆှံဒ်ဒီးဒိလီၤဒ်အမ့ၢ် အခီပညီန့ၣ် တၢ်စီတၢ်ဆှံန့ၣ်လီၤ. အဝဲန့ၣ်လီၤ. အဝဲအဆၢဖိ 15 ကွၢ်ကွၢ်ယပှၤသးဘိ နဃံနလၤ, ကွၢ်ကွၢ်နဃံနလၤ, နအိၣ်ဒီးထိၣ်လွံၢ်အမဲာ်လီၤ. ထိၣ်လွံၢ်အမဲာ်လၢအိၣ်ဒီးတၢ်ကဆှဲကဆှီ သူၣ်က့ၣ်သးကါ သူၣ်အုးသးအုး တၢ်ကိၢ်တၢ်ဂီၤ တအိၣ်ဘၣ် အိၣ်ဒၣ်လၢဒၣ်အမဲာ်ကဆှဲကဆှီ အဃံအလၤအပူၤန့ၣ်လီၤ. အဝဲန့ၣ်မ့ၢ် ထါလွံၢ်တယုၢ် ယဲၢ်ယုၢ်တယုၢ်အံၤန့ၣ်န့ၣ် စံးဝဲဒၣ်လၢ ပိာ်ခွါယအဲၣ်ဂ့ၤက့ၤဂီၤ လီၢ်မံလါဟံၣ်သ့ၣ်ဆိလီၤ. အခီပညီ တၢ်လၢပိာ်မုၣ်ဒ်န့ၣ်ဃံလၤ, တၢ်လၢပိာ်ခွါန့ၣ် handsome, အက့ၢ်အဂီၤန့ၣ် ဖျါဂ့ၤဝဲ, ဒိၣ်ဝဲမုာ်ဝဲ, ဂၢၢ်ဝဲကျၢၤဝဲ, နကွၢ်တဘျီဃီဒီး လီၤယူးယီၣ်ပာ်ကဲဒ်န့ၣ်စ့ၢ်န့ၣ်လီၤ. အဆၢဖိ 16 ဒီး အဝဲမ့ၢ်ဝဲဒၣ်တၢ်လၤမုၣ်ပိာ်မုၣ်အထါန့ၣ်လီၤ. ကွၢ်ကွၢ်, ပှၤလၢယအဲၣ်အီၤတဂၤဧၢ, နဃံနလၤ, နက့ၢ်နဂီၤဂ့ၤစ့ၢ်ကီး, ပလီၢ်မံမ့ၢ်လါဟ့လီၤ. ပဟံၣ်အကျိၤမ့ၢ်သိၣ်ဆိၣ်အ့ရ့ၣ်, ဒီးပဟံၣ်ခိၣ်မ့ၢ်သ့ၣ်ဆိန့ၣ်လီၤ. အခီပညီန့ၣ် ဒုးအဟံၣ်လၢသ့ၣ်အီၤလီၤ, ဒါအဟံၣ်လၢသ့ၣ်အီၤလီၤနီၤ. အဃိသတးန့ၣ်ဒီး လီၢ်မံစ့ၢ်ကီးန့ၣ် မ့ၢ်ဝဲဒၣ် တၢ်လါဟ့, လါဟ့န့ၣ် green န့ၣ်နီၤ. အဝဲန့ၣ်န့ၣ် အဃိသတးန့ၣ်ဒီး အတၢ်အိၣ်တၢ်ဆိး အတၢ်အဲၣ်တၢ်ကွံဆၢန့ၣ် မ့ၢ်တၢ်လၢအလၢအပှဲၤကတဲာ်ကတီၤတၢ်, တၢ်အိၣ်ဖှိၣ်ဒီးပကစၢ်သးဘိယ့ၣ်ၡူးခရံာ် အတၢ်ကတဲာ်ကတီၤတၢ်ဆၢန့ၣ် မ့ၢ်တၢ်လၢအလၢပှဲၤလီၤ. တၢ်အိၣ်ဖှိၣ်မ့ၢ်အဲၣ်ပကစၢ်သးဘိယ့ၣ်ၡူးခရံာ်လၢာ်လၢာ်ဆ့ဆ့ဒီး ကစၢ်သးဘိယ့ၣ်ၡူးခရံာ်န့ၣ် ကတဲာ်ကတီၤန့ၢ်တၢ်လၢတၢ်အိၣ်ဖှိၣ်အဂီၢ် လၢလၢပှဲၤပှဲၤလံန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ဝဲတၢ်ဆိၣ်ဂ့ၤ, ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပသူဘၣ်ဆၣ်က့ ပဃံပလၤလီၤ. ပအိၣ်လၢဟီၣ်ခိၣ်ချၢ, ဒီးပအိၣ်လၢပှၤတဆှီတကလုာ်တဖၣ်အသိးအကျါ ဒီးပပျံၤတကဆှီ, ဒီးဘၣ်ဆၣ်က့ဒီး ဝံယၡါယၤစံးဝဲဒၣ်လၢ ကွၢ်ကွၢ်, ယၤလီၤမၢလီၤယၤတက့ၢ်. ဒီးဒ်ပမၤတၢ်အသိးန့ၣ်ဒီး ပကမ့ၢ်ဒၣ်လၢကစၢ်ယွၤအဂီၢ်, ကစၢ်ခရံာ်အဂီၢ်, ကစၢ်ခရံာ်ကိးပှၤဆူတၢ်မူအထူအယိာ် ဒီးအကျဲန့ၣ် ဒုးနဲၣ်ပှၤလီၤ. အဝဲမ့ၢ်တၢ်ဃံတၢ်လၤလီၤ. တၢ်လီၤအဲၣ်လီၤကွံ, တၢ်ဂံၢ်တၢ်ဘါ, တၢ်နၢမူနၢဆှီလီၤ. လၢတၢ်န့ၣ်အဃိသတးဒီး ပကထံၣ်သန့ၤသးလၢပကစၢ်သးဘိယ့ၣ်ၡူးခရံာ် တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်ယသးယသု